Hello, ဂီၤလၢအဂ့ၤ ဟါလၢအဂ့ၤနီၤ, ခဲအံၤယကဟဲတဲပၠးသုဝဲဒၣ် တၢ်ဃဲၤပူတယုၢ်နီၤ. တၢ်ဃဲၤပူတယုၢ်ဒုး ပှၤနၢ်ဟူဘၣ်ဃးဃးလံဆိကမိၣ်, နာ်က့သ့ၣ်န့ၣ် ပှၤနၢ်ဟူဘၣ်နာ်က့သ့ၣ်ဂ့ၤန့ၣ် ယကတဲလီၤစၢ်မးနီၤ. အကဲတၢ်ဃဲၤပူတယုၢ်န့ၣ်နီၤ အခိၣ်တီမ့ၢ်ဝဲဒၣ်လၢနီၤ ပလူၤပှၤဂၤသးတဘၣ်ဘၣ်နီၤ. တၢ်လၢပှၤကညီန့ၣ် ပလူၤအသးတဘၣ်ဘၣ်နီၤ ကဲဝဲ, ယၤခိၣ်တီမ့ၢ်ဝဲဒၣ် ပှၤလူၤပှၤအါဂၤသးတဘၣ်ဘၣ်နီၤ. တၢ်စံးဝဲဒၣ်လၢပျၢၤန့ၣ်နီၤ အဝဲဒၣ်ပှၤဒီဖိပၢ်ဝဲဒၣ်ခံဂၤနီၤ. ပှၤဒီဖိပၢ်ခံဂၤန့ၣ် အဝဲဒၣ်အိၣ်ဝဲဒၣ်တခီန့ၣ်နီၤ အဝဲဒၣ်မၤဆါဝဲဒၣ်တၢ်ကူတၢ်ကၤနီၤ. မၤဆါဝဲဒၣ်တၢ်ကူတၢ်ကၤဘျီဒီး အဝဲဒၣ် ဟံးထီၣ်ဝဲဒၣ်တၢ်ကူတၢ်ကၤန့ၣ် ကလဲၤဆါလၢဝ့ၢ်နီၤ. ဘျီန့ၣ် အပၢ်ဂၤန့ၣ် အသးနံၣ်အိၣ်ဝဲဒၣ် 40 နီၤ. အဖိဂၤန့ၣ် အသးနံၣ်အိၣ်ဝဲဒၣ် 15 နံၣ် ဘျီန့ၣ် အဖိခွါန့ၣ် လဲၤပိာ်ဝဲဒၣ်အခံ. ဘျီဟံးထီၣ်တၢ်ဘူၣ်တၢ်စၢၤတၢ်ကူတၢ်ကၤန့ၣ် ဘျီန့ၣ် ဟံးထီၣ်ဘျီန့ၣ် တီၣ်ထီၣ်လၢအယဲကသ့ၣ်ဒုနၤခိၣ်န့ၣ် ဘျီလဲၤလီၤဒီး အဝဲလဲၤဆါဝဲဒၣ် အဝဲဒၣ်တၢ်ကူတၢ်ကၤန့ၣ်လၢဝ့ၢ်ပူၤန့ၣ်, ဆါဝဲဝံၤ, ဆါဝဲဝံၤဘျီဒီး အဝဲဟဲက့ၤလၢကျဲနီၤ. အဝဲဟဲက့ၤလၢကျဲဘျီဒီး ဟဲက့ၤလၢကျဲဘျီ ဟဲက့ၤခီလီၤန့ၣ် တဟဲက့ၤလၢတၢ်သူၣ်ဖှံသးဖှံလီၤ တၢ်ဆါဒၣ်ဝံၤဘျီဒီး က့န့ၢ်မးနီၤ. ဘျီန့ၣ် ကသ့ၣ်ဒုန့ၣ် ပျဲဟးဝဲလၢခီၣ်လီၤ. ပျဲဟးဝဲလၢခီၣ်ဘျီဒီး အကစၢ်န့ၣ် ခံဂၤန့ၣ် မူဝဲကသ့ၣ်န့ၣ် ဟးဝဲဒီဖိပၢ်ခံဂၤန့ၣ်ဒီးကသ့ၣ်တဒုန့ၣ် ဘျီန့ၣ် ပှၤအိၣ်လၢတၢ်ဃၢၤခံဂၤဒီး တဲဒီးဝဲ, ပှၤဒီဖိပၢ်ခံဂၤဒီး အခိၣ်နူာ်ဖး ယဖးငီၢ်ငါညါ, ကသ့ၣ်အိၣ်ဒီဒုညါဒီး တယဲဒီးကသ့ၣ်ဘၣ်လဲၣ် တဲဝဲဒၣ်. ဘျီန့ၣ် ဘၣ်မ့ၢ်ဒ်န့ၣ် အဝဲပှၤခံဂၤန့ၣ် တဲလီၤသးလီၤဒီး ပှၤဒီဖိပၢ်ခံဂၤန့ၣ် နၢ်ဟူဝဲမး. ဘျီဘၣ်မ့ၢ်ဒ်န့ၣ် အဝဲအဖိဂၤန့ၣ် မၢဝဲဒၣ်အပၢ်ဒၢးဝဲဒၣ်ကသ့ၣ်ဒုန့ၣ် ဘျီဒီးအပၢ်ဒီးတဲပိၢ်တဲအါလီၤ ဒၢးထီၣ်ကသ့ၣ်, လီၤကသ့ၣ်ဒုန့ၣ် လဲၤနၤ, လီၤဒီးဒၢးကသ့ၣ်လီၤ လဲၤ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 တိၢ်ဒီးပှၤတဂၤဒီး ပှၤသးပှၢ်တဂၤအံၤ, တဲဝဲဒီး နသးပှၢ်လံဒီး နတကွၢ်တၢ်လၢနဖိဂီၢ်လံၤဂီၢ်လဲၣ် တဲဝဲဒၣ်. နဖိဂၤဒီးဟးပသ့လၢအခီၣ် ဟးလၢတၢ်လီၢ်ခံဒီး တၢ်ဘှံးအသးကသံဟီဒီး တဲဝဲဒၣ်. နဲနသးပှၢ်ဒီး နဘၣ်ထိၣ်တၢ်ကၠီၤတၢ်လၢနဖိဂီၢ်သ့ တဲဝဲဒၣ်. တဲဃီၤဒီးတၢ်ဖါတံၢ်ဂၤန့ၣ်, ဘျီတၢ်ဖါတံၢ်ဂၤနာ်က့ တတဲပိၢ်တဲအါဘၣ်, တတဲပိၢ်တဲအါဘၣ်လီၤဒီး မၢအဖိခွါဒၢးထီၣ်ဒီးကသ့ၣ်, ဘျီဒီးအဝဲကစၢ်ဟီဒီးဟးလၢခီၣ် ဘျီဒ်န့ၣ် ဘျီဒ်လဲၤဒီး အဖိခွါလဲၤလဲၤလဲၤဒီး ဘျီဒ်ဒၢးဒီးလဲၤဒီးကျဲတတီၤဘျီဒီး တိၢ်နီၣ်ဒီးပှၤတဂၤ, တဲဝဲဒီး နဂၤဒ် နဝဲဒၣ်နတၢ်ပာ်လံာ်ပာ်ကဲတအိၣ်လဲၣ် တဲဝဲဒၣ်. နပၢ်ဒီး နသးပှၢ်လံဒီး နတဟ့ၣ်ဒုးဒၢးအီၤလၢကသ့ၣ်ဘၣ်လဲၣ်, နကစၢ်ဖိဒံဖိသၣ်ဒီး နဒၢးလၢကသ့ၣ်ဟီ တဲဝဲဒၣ်. နပၢ်ဒီး နဘၣ်ဟ့ၣ်ဒုးဒၢးထီၣ်ကသ့ၣ်ဟီ တဲဝဲဒၣ်. နဲနကစၢ်ဟီဒီး နဒၢးလီၤလၢကသ့ၣ် တဲဝဲဒၣ်, နတကြၢးအီၤလၢနပၢ်အဂီၢ် တဲဝဲဒၣ်. ဘျီဘၣ်မ့ၢ်ဒ်န့ၣ် ပှၤဒီဖိပၢ်ခံဂၤန့ၣ် ဆိကမိၣ်ဒီးဝဲ, ဘျီဒ်ဘၣ်မ့ၢ်ဒ်န့ၣ် ပှၤဒီဖိပၢ်ခံဂၤန့ၣ် ဒၢးထီၣ်ဒီးကသ့ၣ်ခံဂၤန့ၣ် ဘျီဃီဒီးလီၤ. ပှၤတဲဒီးယၤန့ၣ် ဘျီဒီး အဝဲလီၤဒီး ဒၢးထီၣ်သ့ၣ်ခံဂၤဘျီဃီ, ဘျီဒ်လဲၤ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 ဒီး လဲၤဒီးကျဲတဝာ်နီၤ, လဲၤလဲၤဒီးကျဲတဝာ်လီၤဒီး အဝဲထံၣ်ဒီးလၢပှၤတဂၤဒီးတ့ၢ်တၢ်တဲဒီး တဲဒၣ် ဒီးသုခံဂၤဒီး သုဒၢးကသ့ၣ်ဖိတဒုဒီး သုဒၢးခံဂၤညါယလီၤလဲၣ်, မ့ၢ်သုသးမၤသံအီၤဟးကသ့ၣ်ဒု, သုတကြၢးဒၣ်လၢဆၣ်ဖိကီၢ်ဖိအဂီၢ်လဲၣ် တဲဝဲဒၣ်. ဘျီန့ၣ် ဘျီဒီး အဝဲဘၣ်မ့ၢ်ဒ်န့ၣ် ပှၤဒီဖိပၢ်ခံဂၤန့ၣ် ပှၤတဲဘၣ်ဒိဒီးကန့ၣ် ဘျီဒီး အဝဲအ့ၣ်ဆိကမိၣ်ဒီး တညီဒီးဘၣ် ဘျီဒီး ကံလီၤလၢကသ့ၣ်ခိၣ်ခံဂၤလဲၣ်. ဘျီန့ၣ် အဝဲဒၣ် အယဲ ဘျီဒီး ကံလီၤလၢခီၣ်ဘျီဟးက့ၤခံဂၤန့ၣ်, ဘျီဒီးအဃိန့ၣ် အဝဲဒၣ် ကသ့ၣ်ယီၤဖိဒုန့ၣ် ဟးဘၣ်က့ၤယဲမး ခီဖျိလၢအဝဲဒၣ် ပလူၤပှၤအါဂၤသးတဘၣ်မးနီၤ, အကဲဝဲတၢ်ဃဲၤပူဒု အကကတၢၢ်လီၤဖဲလီၤမးနီၤ, ပတဲလီၤပှၤအါဂၤဒုကနၢ်ဟူဘၣ်ဝဲဒၣ်ဟီလံ, န့ၣ်န့ၣ် ပကတဲကတၢၢ်လီၤဖဲလီၤ, ဝဲဒၣ်လၢပလူၤပှၤအါဂၤသးတဘၣ်ဘၣ် ပတဲတၢ်တဲဒိဖျၢၣ်နီၤ, အခိၣ်တီမ့ၢ်လၢပလူၤပှၤအါဂၤသးတဘၣ်ဘၣ် အဒိ ပတဲဒ်လဲၣ်, ပကဲထီၣ်ပှၤကညီနာ်က့သ့ၣ်န့ၣ် ပတဲမူခိၣ်မဲာ်စူၤန့ၣ် ပတဲမူခိၣ်စူၤ, ပတဲ မူခိၣ်မဲာ်ကိၢ်ဒီး ပတဲမူခိၣ်ကိၢ်, အမူခိၣ်မဲာ်စူၤအါတလၢလီၤဒီး ပတဲဒီးလၢမူခိၣ်စူၤအါတလၢ, မူခိၣ်မဲာ်ကိၢ်အါတလၢလီၤဒီး ပတဲဒီးမူခိၣ်, မူခိၣ်ဂၤ ကိၢ်လဲၤလိာ်တစူၤဘၣ်လဲၣ်အဃိန့ၣ် အဝဲနာ်က့သ့ၣ်န့ၣ် ပှၤလူၤ ပလူၤပှၤသးတဘၣ်က့ဘၣ်နီၤ, အဃိန့ၣ်လၢ တဂၤလၢပတၢ်အိၣ်မူန့ၣ် လၢပတၢ်ဆၢတဲာ်အဃိန့ၣ် ပကလဲၤဒၣ်ကျဲဘျၢဘျၢလီၤနီၤ, ပမ့ၢ်နာ်အီၣ်ပှၤဂၤ အသးဒု အယဲဒၣ် ပတၢ်တိာ်တၢ်မုၢ်လၢ်န့ၣ် အဝဲဒၣ်ကဟးဂီၤဝဲဒၣ်လီၤမးနီၤ, တၢ်ဃဲၤပူဒုကတၢၢ်ဒၣ်ဖဲအံၤလီၤနီၤ, သုကွၢ်မ့ၢ်ဂ့ၤဟီဒီး အဝဲဒၣ် subscribe နီၤ, ဘျီဒုန့ၣ်နီၤ ယတၢ်တဲဟီဒု အကလီၤတဲာ်ကမၣ်အိၣ်နီၤ, နာ်က့သ့ၣ် ယကတဲပာ်စၢၤလီၤပှဲၤအံၤလီၤနီၤ, တၢ်ဘျုးနီၤ.